ဘီၣ်ဘီၣ်, ဘီၣ်ဖဲတၢ်လီၢ်ဖဲန့ၣ် ဘီၣ်ဂီၤ, အီၣ်တကဲအီၣ်တကီလၢၤဘၣ်. အသးကမၤယၤလၢအသးကချီဝဲဒၣ်ဝဲ, အံၤလၢပီၣ်တရီ, သရၣ်ဟဲကစီၤဝဲ, ပီၣ်တရီကိးဝဲဒၣ်တၢ်ခဲအံၤန့ၣ်, လၢတခါန့ၣ်ကိးဝဲဒၣ်ပီၣ်လၢ်ခိဝါ, ပီၣ်လၢ်ခိဝါ, လၢန့ၣ်ခါန့ၣ်ကိးမတၤလဲၣ်, ပီၣ်မတၤလဲၣ်, ဟါ, တပီၣ်တကၠူခံဘၣ်, ယဲ, ပီၣ်တအ့, လၢအံၤ တဘၣ်ဒိး တဘၣ်ဒိး, အံၤ ပီၣ်ကၠူခိၣ် ပီၣ်ကၠူခံ ပီၣ်ကၠူပၤ, ရၣ်, အံၤလၢဟီၣ်ဝီၤဖိ ဟီၣ်ဝီၤဖိ, ဟီၣ်ဝီၤဖိအိၣ်ဂီၢ်, သရၣ်ဟဲက့ၤဝံအီၣ်ဝဲဒီတဲာ်ညါအံၤ, တနံၤညါဟီဘၣ်လၢမူခိၣ်စူၤမးအံၤ, မူခိၣ်စူၤဒိၣ်ရၣ်, နကွၢ်တၢ်လီၢ်လၢဖးမုာ်ညါ, ဒီပုၢ်ဒီဝဲၢ်မ့ၢ်အဲၣ်ဒိးဟဲဟးဟဲဟးသ့နီၤ, နဟဲကွၢ်လီၤဟံၣ်ခီၣ်ထံးဒုး, ကနၤ ဟံၣ်ခီၣ်ထံးဒုး, ပတတဲလၢၤဘၣ်မးနီၤ, သရၣ်ထူထီၣ်ကဒါဝဲလံန့ၣ် ကခိးလီၤတၢ်မုၢ်ကီၢ် ကဘၣ်ထူထီၣ်ဝဲလီၤ, န့ၣ်ဘၣ်, တိၢ်ဒီးသရၣ်န့ၣ် အဘျးမးမးလဲၣ်. အချီဘီၣ်, လၢန့ၣ်န့ၣ် ပှၤချီထံချီ, ကနၤ, အကစၢ်အီၣ်ဝဲတဂၤလီၤ, အကၠီတၢ်ဂ့ၢ်တၢ်ဂဲၤ, ကစၢ်အီၣ်ဝဲတဲဝဲတၢ်ဘဲရၣ်, ယဲယီၣ်ပိာ်ခံကအ့ၣ်တန့ၢ်, OK.